တၢ်ဘျုးဒိၣ်မးန့ၣ်လီၤ. ပစံးဘျုးကစၢ်ယွၤ လၢကစၢ်ယွၤဆိၣ်ဂ့ၤကဒီးပှၤ လၢတနံၤညါအံၤစ့ၢ်ကီးန့ၣ် အဝဲပာ်မူကဒီးပှၤအဃိန့ၣ်ဒီး ပထံၣ်လိာ်ဘၣ်က့ၤပသးအသီတဝီ အသီတဘျီ လၢကစၢ်ယွၤအတၢ်ဆိၣ်ဂ့ၤပဝဲကိးဒံနီၢ်ဂၤဒဲး. အဃိဒီးယနာ်လၢပဝဲကိးဂၤဒဲးစ့ၢ်ကီးန့ၣ် ပကသးခု လၢမုၢ်တနံၤညါအံၤစ့ၢ်ကီးန့ၣ် ကစၢ်ယွၤဟ့ၣ်ဒံးပှၤတၢ်ဆၢကတီၢ်တၢ်ခွဲးတၢ်ယာ်အဃိစ့ၢ်ကီးန့ၣ်လီၤ. ပစံးဘျုးကစၢ်ယွၤ ဒီးပစံးဘျုးလိာ်သကိးပသးကိးဂၤဒဲးန့ၣ်လီၤ. ဒီးဒ်ပလဲၤတ့ၢ်ဝဲဒၣ်တၢ်ဂ့ၢ်ခိၣ်သ့ၣ်ဖိတခါဘၣ်တခါ လၢတၢ်စူၢ်တၢ်နာ် တၢ်နာ်လၢအိၣ်ဒီးတၢ်အိၣ်ဆူၣ်အိၣ်ချ့အဖီလာ်န့ၣ် ပလဲၤတ့ၢ်အီၤတဘီဖိခံဘီဖိ ဒီးအခဲအံၤန့ၣ် ပကလဲၤဝဲဒၣ်လၢသၢဘီတဘီစ့ၢ်ကီးန့ၣ်လီၤ. ဒီးလီၤဆီဒၣ်တၢ်လၢတဂီၤအံၤန့ၣ် ယအဲၣ်ဒိးမၤလိအါထီၣ်ဝဲဒၣ်တၢ်ဂ့ၢ်န့ၣ် မ့ၢ်ဒၣ်တၢ်ယိယိဖိလီၤ. ဘၣ်ဆၣ်မ့ၢ်တၢ်တခါလၢပဘၣ်ကြၢးလၢပဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. ဒ်သိးလၢ မဟါတနွံယတဲအသိးန့ၣ် ဒ်သိးပနီၢ်ခိကအိၣ်ဒီးတၢ်ဂံၢ်တၢ်ဘါအဂီၢ်န့ၣ် ပဘၣ်သ့ဟးဆှဲးဝဲဒၣ်တၢ်အီၣ်တၢ်အီလၢအတကြၢးတဘၣ်ဒီးပှၤ, တၢ်အီၣ်တၢ်အီလၢမ့ၢ်တဘၣ်လိာ်ဖိးဒ့လိာ်ဒီး ပတၢ်အိၣ်ဆူၣ်အိၣ်ချ့န့ၣ် ပဘၣ်ဟးဆှဲးအီၤန့ၣ်လီၤ. ဒီးလၢနီၢ်သး ပသး ပနီၢ်ခိအတၢ်ဒိၣ်ထီၣ်အသိးန့ၣ်ဒီး လၢနီၢ်သးပတၢ်ဒိၣ်တုာ်ခိၣ်ပှဲၤ ဒ်ပမ့ၢ်ပှၤခရံာ်ဖိတဂၤအသိး, ဒ်ပမ့ၢ်ကစၢ်ယွၤအဖိအသိးစ့ၢ်ကီးန့ၣ် တၢ်လၢပဘၣ်ဟးဆှဲးအီၤတခီန့ၣ် မဟါတနွံန့ၣ် ယတဲတ့ၢ်ဒၣ်ထဲ တၢ်ဂ့ၢ်ဖိထဲတဘီလၢအမ့ၢ်ဝဲဒၣ် ပသုတဟ့ၣ်ကၣ်တၢ်လၢ ပှၤကညီကဒဲကဒဲတဂ့ၤ, ခီဖျိပဝဲနာ်က့ ပမ့ၢ်ဒၣ်ပှၤဂံၢ်စၢ်ဘါစၢ်အဃိ, တၢ်လၢကစၢ်ယွၤတဘၣ်အသးအံၤန့ၣ် မ်ပသုတမၤတဂ့ၤအဂီၢ်န့ၣ် အဝဲန့ၣ်မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါလၢပနီၢ်သးအတၢ်ဒိၣ်ထီၣ်လၢ ပကဒိၣ်ထီၣ်လၢတၢ်အိၣ်ဆူၣ်အိၣ်ချ့အဂီၢ်, ဒီးခဲအံၤတနံၤညါအံၤစ့ၢ်ကီးန့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါလၢတၢ်ဂ့ၢ်လၢအမ့ၢ် အိၣ်ဒီးသးသဒ့ၣ်လၢအဂ့ၤတက့ၢ်, အိၣ်ဒီးသးသဒ့ၣ်လၢအဂ့ၤတက့ၢ်. ဘၣ်ဃးလၢတၢ်ဂ့ၢ်အံၤအဖီခိၣ်န့ၣ် ပမ့ၢ်ကွၢ်က့ၤလၢပနီၢ်ခိကအိၣ်ဆူၣ်အိၣ်ချ့အဂီၢ်န့ၣ် ပဘၣ်မၤဝဲဒၣ် exercise မ့ၢ်နီၤ, လေ့ကျင့်ခန်း, ဒ်သိးလၢ ပနီၢ်ခိပသွံၣ်ပထံကဘၣ်လိာ်ဘၣ်စးအဂီၢ်, ပဝဲတနီၤနီၤလၢ ပမၤညီနုၢ် လေ့ကျင့်ခန်း ဒ်မ့ၢ် ဂီၤထၢၣ်သၢန့ၣ် ပဟးလၢကျဲ ဝံၤဒီးပဃ့ၢ်, ဝံၤဒီးဒ်သိးလၢပကအိၣ်ဆူၣ်အိၣ်ချ့အဂီၢ်န့ၣ် လၢဂီၤဂီၤန့ၣ် ပတအီၣ်တၢ်အီၣ်နီတမံၤဘၣ်အဆၢကတီၢ်န့ၣ် ပအီထံ, တၢ်လၢညီနုၢ်ပမၤအီၤမ့ၢ်နီၤ, လၢ exercise ဖိလၢညီနုၢ်ပမၤအီၤ, ဒီးတၢ်လၢပမၤညီနုၢ်အီၤသ့ၣ်တဖၣ်အံၤန့ၣ် မ့ၢ်တၢ်လၢအကဲထီၣ်က့ၤစ့ၢ်ကီး ပကတဲလဲၣ် တၢ်အိၣ်ဆူၣ်အိၣ်ချ့လၢပနီၢ်ခိအဂီၢ်, ခီဖျိလၢပမၤသကိး လေ့ကျင့်ခန်း ဒ်သိးအံၤကိးနံၤအဃိသတးန့ၣ်ဒီး ပအိၣ်ဆူၣ်အိၣ်ချ့လၢနီၢ်ခိအတၢ်ဒိၣ်ထီၣ်တကပၤ, ပသွံၣ်ပထံသ့ၣ်တဖၣ်လဲၤတၢ်ဂ့ၤထီၣ်ဝဲဒၣ်, အဃိသတးန့ၣ်ဒီး ပမ့ၢ်ကွၢ်လၢ မိၢ်လၢအိၣ်ဒီးအဟုးသးမ့ၢ်နီၤ, မိၢ်လၢအဒၢဆိၣ်အ့ၣ် ပှၤတဲပှၤအါဒၣ်တက့ၢ်, ဒ်သိးလၢပကဆံးစၢ်ထီၣ်ဖိကန့ၢ်ကညီအဂီၢ်ဆိ ပဘၣ်ဟးဝဲဒၣ် ပသုတဒီ ဆိုင်ကယ် တဂ့ၤနီၤ, တၢ်သ့ၣ်တဖၣ်အံၤန့ၣ် မ့ၢ်တၢ်လၢပဘၣ်ပလီၢ်ပသး, အဃိသတးန့ၣ်ဒီး ယအဲၣ်ဒိးတဲလၢတဂီၤညါအံၤန့ၣ် ဒ်သိးလၢပနီၢ်ခိကအိၣ်ဆူၣ်အိၣ်ချ့အဂီၢ်န့ၣ် တၢ်လၢပဘၣ်မၤအီၤလၢ exercise ဖိသ့ၣ်တဖၣ်အိၣ်ဝဲဒၣ်, ဒ်န့ၣ်အသိးလၢပနီၢ်သးကအိၣ်ဆူၣ်အိၣ်ချ့အဂီၢ်စ့ၢ်ကီးန့ၣ် တၢ်လၢပဘၣ်မၤအီၤသ့ၣ်တဖၣ်စ့ၢ်ကီးန့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး ဒ်လံာ်စီဆှံဖဲမုၢ်ကၢၢ်န့ၣ် ဆိးသီတက့ၢ်, အိၣ်စံာ်အိၣ်ကျၢၤလၢတၢ်နာ်အပူၤတက့ၢ်. ဒီးလၢပယီၤကျိာ်န့ၣ်စံးဝဲဒၣ် သင်တို့သည် သတိနှင့်စောင့်နေကြလော့။ ယုံကြည်ခြင်း၌ တည်ကြလော့။ တၢ်ကတိၤဖိလၢအတဲဝဲဒၣ် ယုံကြည်ခြင်း၌ တည်ကြလော့။ ဒီးဖဲန့ၣ်န့ၣ် ယဆိကမိၣ်ကွၢ်က့ၤနီၤ, တဘျီတဘျီန့ၣ် ပဘၣ်လဲၤခီဖျိကွၢ်ဆၢၣ်မဲာ် တၢ်လ့ပစီနီၤ, တၢ်ကီတၢ်ခဲ, အဝဲန့ၣ်န့ၣ်မ့ၢ်တၢ်တခါလၢအဒုးဒိၣ်ထီၣ်ပှၤလၢ ပကဒိၣ်ထီၣ်လၢနီၢ်သး, မ့ၢ် လေ့ကျင့်ခန်း တခါလၢကစၢ်ယွၤဟ့ၣ်ပှၤ, ဒ်သိးလၢပကကူၣ်သ့လၢပတၢ်လဲၤခီဖျိအံၤဖီခိၣ်, ဒ်သိးလၢပကအိၣ်ဒီးသးအသဟီၣ်လၢပတၢ်လဲၤခီဖျိအံၤဖီခိၣ်, ဒ်သိးလၢပလဲၤခီဖျိတၢ်ကီတၢ်ခဲအံၤကန့ၢ်အဂီၢ်န့ၣ် အဝဲအံၤန့ၣ်မ့ၢ်စ့ၢ်ကီးတၢ်တမံၤလၢကစၢ်ယွၤဒုးထံၣ်ပှၤ, ဒီးပဝဲစ့ၢ်ကီးလၢတၢ်ဝဲန့ၣ်အပူၤန့ၣ် ဒ်သိးလၢပကမၤနၢၤအီၤအဂီၢ်စ့ၢ်ကီးန့ၣ် တၢ်လၢပဘၣ်အိၣ်စံာ်အိၣ်ကျၢၤတခီန့ၣ် မ့ၢ်ဒၣ်ထဲတၢ်နာ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး ဘၣ်ဃးဒီးတၢ်ဂ့ၢ်အံၤန့ၣ် ပမ့ၢ်ကွၢ်ဝဲဒၣ် စီၤဒၤဝံးအတၢ်အိၣ်မူနီၤ, စီၤဒၤဝံးအတၢ်အိၣ်မူန့ၣ် ဖဲလၢပဖးက့ၤအဝဲအဂ့ၢ်န့ၣ် အဝဲမ့ၢ်ပှၤတဂၤလၢအိၣ်ဒၣ်ကစုဒု, ဒီးတမ့ၢ်ပှၤတဂၤလၢအဒီပုၢ်ဝဲၢ်ဃိးဂၤအကျါန့ၣ် တမ့ၢ်စ့ၢ်ကီးပှၤတဂၤလၢအမံၤဒိၣ် အိၣ်ဒၣ်လၢပှၢ်ပူၤ ကွၢ်ဝဲဒၣ်သိဖိသ့ၣ်တဖၣ် ဒ်အမူအဒါအိၣ်အသိး ဘၣ်ဆၣ်သနာ်က့န့ၣ်ဒီး မုၢ်တနံၤလၢကစၢ်ယွၤဃုထၢထီၣ်အီၤ, မုၢ်တနံၤလၢကစၢ်ယွၤဃုထၢထီၣ်အီၤတခီန့ၣ် မ့ၢ်တၢ်လၢလီၤကမၢကမၣ်, ကစၢ်ယွၤဒုန့ၣ်ကွၢ်ဒၣ်ပှၤအသးလီၤ. ဘၣ်ဆၣ်ပှၤကညီဒုန့ၣ်ကွၢ်ပှၤအမဲာ်န့ၣ် ဖဲန့ၣ်ပကထံၣ်ဘၣ်. ဘၣ်ဆၣ်သနာ်က့န့ၣ်ဒီး တၢ်လၢယအဲၣ်ဒိးဟံးန့ၢ်တၢ်ဂံၢ်တၢ်ဘါအဒိၣ်ကတၢၢ်လၢစီၤဒၤဝံးအအိၣ် ဖဲလၢပမ့ၢ်ကွၢ် အဝဲလဲၤထံၣ်လိာ်အသးဒီးစီၤကၤလံယါန့ၣ် ပမ့ၢ်ကွၢ်လၢပှၤကညီအမဲာ် ပမ့ၢ်ကွၢ်လၢပတၢ်ဆိကမိၣ်န့ၣ် ပှၤကဘၣ်နၢၤန့ၣ် ကဘၣ်မ့ၢ်ဒၣ်စီၤကၤလံယါလီၤ. အနီၢ်နာ်က့ထီ ဘၣ်ဃးလၢ တိုက်ရေးခိုက်ရေးမ့ၢ်နီၤ လၢတၢ်ဒုး လၢတၢ်မၤသံတၢ် လၢတၢ်ဃ့ၢ် လၢတၢ်ဒုးပျီစ့ၢ်ကီးန့ၣ် ပှၤလၢအဖျဲးန့ၣ် ပမ့ၢ်ကွၢ်လၢပမဲာ်န့ၣ် မ့ၢ်ဒၣ်စီၤကၤလံယါလီၤ. အနီၢ်အဂီၤထီ ဒီးအတၢ်အိၣ်သးခဲလၢာ်ခဲဆ့န့ၣ် ပှၤကဘၣ်နၢၤန့ၣ် ကဘၣ်မ့ၢ်ဒၣ်စီၤကၤလံယါလီၤ. နာ်သက့န့ၣ်ဒီး တၢ်အိၣ်ခူသူၣ်တခါလၢစီၤဒၤဝံးအိၣ်တခီန့ၣ် ဖဲအဝဲအိၣ်လၢပှၢ်ပူၤ ဖဲလၢအဝဲကွၢ်သိဖိအကတီၢ်န့ၣ် အဝဲဘၣ်ကွၢ်ထွဲအသိဖိအဆၢကတီၢ်န့ၣ် တၢ်လၢအဘၣ်လဲၤခီဖျိဝဲလၢတၢ်ခူသူၣ်ဝဲန့ၣ်န့ၣ် ပှၤတထံၣ်နီတဂၤဘၣ်. ခီဖျိလၢတၢ်မံလၢ်ဖးဒိၣ် မ့ၢ်သးဟဲအ့ၣ်ဝဲဒၣ်အသိဖိအဆၢကတီၢ်န့ၣ် အဝဲကဘၣ်မၤဆၢဝဲလီၤ. ဝံၤဒီးအဝဲအိၣ်ဒၣ်လၢပှၢ်ပူၤ ဘၣ်ကွၢ်ဒၣ်အဆၣ်ဖိကီၢ်ဖိ ဒီးအိၣ်ဒၣ်ထဲအဝဲဒီးအဆၣ်ဖိကီၢ်ဖိလီၤ. ပှၤအဂၤတအိၣ်ဘၣ်. ဖဲန့ၣ်စီၤ တၢ်ခူသူၣ်လၢစီၤဒၤဝံးအိၣ်တခီန့ၣ် အဝဲအတၢ်ဂ့ၢ်ခူသူၣ်န့ၣ် မ့ၢ်ပှၤတဂၤလၢ သ့ၣ်ညါကစၢ်ယွၤ တကးဘၣ်န့ၣ် တၢ်ဂ့ၢ်ခူသူၣ်လၢအဝဲမၤတ့ၢ်ဝဲလၢပှၢ်ညါပူၤ ဖဲလၢတၢ်မံလၢ်ဖးဒိၣ်သ့ၣ်တဖၣ်ဟဲအဆၢကတီၢ် အဝဲဘၣ်လဲၤခီဖျိဝဲအပတီၢ်ဒ်လဲၣ် ဒ်သိးလၢကမၤနၢၤဝဲဒၣ် တၢ်သ့ၣ်တဖၣ်အံၤ ဒ်သိးအသုတဟဲမၤအၢမၤနးအသိဖိသ့ၣ်တဖၣ်န့ၣ် အဝဲဘၣ်လဲၤခီဖျိဝဲဒၣ်တၢ်အပတီၢ်ဝဲန့ၣ်န့ၣ် ပှၤတထံၣ်ပှၤတပလၢၢ်ဘၣ်နီတဂၤဘၣ်. ဘၣ်ဆၣ်စီၤဒၤဝံးအတၢ်အိၣ်မူန့ၣ် ဖဲလၢအဝဲလဲၤဝဲဒၣ်လၢစီၤကၤလံယါအမဲာ်ညါန့ၣ် စီၤကၤလံယါန့ၣ် ကလီၤဂာ်ဒ်သိးလၢအဝဲအဂီၢ်န့ၣ် တၢ်သူတဒုဧါ, မ့တမ့ၢ်ဘီၣ်သိၣ်တဒုဧါလီၤ. ဘၣ်ဆၣ်အဝဲတၢ်လၢ အဝဲအိၣ်လၢအပူၤန့ၣ် ယဟဲလၢနအိၣ်န့ၣ်လၢတၢ်သုးမုၢ်ဂီၢ်မုၢ်ယွၤအမံၤလီၤ. ယတဟဲလၢတၢ်စုကဝဲၤဘၣ်. လၢန့ၣ်တခီန့ၣ် အနီၢ်ကစၢ်ဒိၣ် နာ်က့န့ၣ်ဒီး သန့ၤအသးဒၣ်လၢတၢ်စုကဝဲၤ, သန့ၤအသးဒၣ်လၢအဂံၢ်အဘါအဆၢကတီၢ်န့ၣ် စီၤဒၤဝံးမၤနၢၤအီၤ လၢတဖျးမဲာ်အတီၢ်ပူၤညီညီဖိန့ၣ် ပထံၣ်ဘၣ် ဒီးပနၢ်ပၢၢ်ဘၣ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး ပမ့ၢ်ကွၢ် စီၤဒၤဝံးဒီးစီၤကၤလံယါအပူဝဲန့ၣ် လၢပနီၢ်ဆံးဆံးကဒဲန့ၣ် ပနၢ်ဟူဘၣ်. ဘၣ်ဆၣ်ပမ့ၢ်ကွၢ်က့ၤတၢ်ဂီၤလၢအခဲအံၤပထံၣ်ဘၣ်လၢ ခ့ခါဆၢကတီၢ်ခဲအံၤ ပှၤမၤအိၣ်ထီၣ်က့ၤနာ်က့န့ၣ် စီၤကၤလံယါန့ၣ် အဂီၤဖးထီညါ, စီၤဒၤဝံးန့ၣ် ဆံးဆံးဖိ, ဒ်သိးလၢဖိသၣ်အတၢ်ဆိကမိၣ်ဆိၣ်လၢ ပမ့ၢ်သံကွၢ်ပှၤခံဂၤအံၤန့ၣ် မတၤကနၢၤလဲၣ်န့ၣ် ပှၤအဒိၣ်န့ၣ်ကနၢၤလီၤ. ပှၤအဆံးကနၢၤ ထုံးစံ တအိၣ်ဘၣ်. ဘၣ်ဆၣ်သနာ်က့န့ၣ်ဒီး ကစၢ်ယွၤမၤတၢ်သ့, ကစၢ်ယွၤမၤတၢ်သ့, ဒီးစီၤဒၤဝံးနာ်က့န့ၣ်ဒီး အတၢ်နာ်ကစၢ်ယွၤလၢအိၣ်စံာ်အိၣ်ကျၢၤလၢအဝဲအပူၤန့ၣ် သူၣ်လီၤဝဲဂၢၢ်ဂၢၢ်ကျၢၤကျၢၤအဆၢကတီၢ်န့ၣ် တၢ်ကဒိၣ်ထဲလဲၣ်ထဲလဲၣ်နာ်သက့န့ၣ်ဒီး လၢတဖျးမဲာ်အတီၢ်ပူၤန့ၣ် အဝဲမၤနၢၤဝဲသ့ညီညီဖိန့ၣ် ပကထံၣ်ဘၣ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး ပဝဲသ့ၣ်တဖၣ်စ့ၢ်ကီးန့ၣ် ပအိၣ်မူသးဝးလၢပစိၤဆၢကတီၢ်ပတၢ်အိၣ်သး တဘျီဘျီန့ၣ် ပမ့ၢ်ကွၢ်ဝဲဒၣ်ထိၣ်ဖိမ့ၢ်နီၤ, တၢ်လၢထိၣ်တကလုာ်န့ၣ် အဝဲသ့ၣ်မ့ၢ်ပာ်လီၤအသးလၢကစိာ်လီၤလၢတၢ်လီၢ်ဖဲအံၤလီၤ, ကဟဲအီၣ်တၢ်လၢတၢ်လီၢ်ဖဲအံၤလီၤန့ၣ် အဝဲသ့ၣ်တချုးလၢအစိာ်လီၤတဘျီဃီန့ၣ် အနၢ်မ့ၢ်ဂ့ၤ အမဲာ်ချံမ့ၢ်ဂ့ၤန့ၣ် ကွၢ်တၢ်ခဲလၢာ်လီၤ. ကွၢ်တၢ်လၢအကပိာ်ကပၤခဲလၢာ်, မ့ၢ်ပှၤလၢကမၤအၢမၤသီယၤအိၣ်ဧါ, မ့ၢ်ပှၤကခးခူသူၣ်ယၤဧါ, မ့တမ့ၢ်မ့ၢ်ပှၤကမၤယၤန့ၣ် အဝဲသ့ၣ်ကွၢ်ဝဲဒၣ်ကၠၢ်ကၠၢ်နးနးဖိ လၢအတၢ်ဆိကမိၣ်ဒၣ်ဝဲန့ၣ်နီၤ, ဒ်အမ့ၢ်ထိၣ်တကလုာ်အသိး, ဘၣ်ဆၣ်ဖဲလၢအဝဲသ့ၣ်တုၤလီၤလၢတၢ်အီၣ်ကပၤလံ ကအီၣ်ဝဲအဆၢကတီၢ်စ့ၢ်ကီးန့ၣ် ကွၢ်ဝဲတၢ်အီၣ်တခီခီ ကနၣ်ဝဲတၢ်အသီၣ်တခီခီ, မ့ၢ်ထံၣ်ဘၣ်ပှၤကညီတဂၤဘျီဃီန့ၣ် အဝဲသ့ၣ်လၢတဖျးမဲာ်အတီၢ်ပူၤန့ၣ် ယူၤကွံာ်ဝဲဒၣ်လၢကထူၣ်ဖျဲးကွံာ်အဂီၢ်, ဒ်န့ၣ်အသိးပဝဲသ့ၣ်တဖၣ်စ့ၢ်ကီးန့ၣ် မုၢ်မဆါတနံၤအံၤန့ၣ် ကစၢ်ခရံာ်ကစၢ်ယွၤအကလုၢ်ကထါသိၣ်လိပှၤစ့ၢ်ကီးန့ၣ်လီၤ. ပဝဲပှၤခရံာ်ဖိလၢပအိၣ်မူလၢစိၤဆၢကတီၢ်ခဲအံၤစ့ၢ်ကီးန့ၣ် ပဘၣ်မၤလိတၢ်လၢတၢ်အါမံၤအဖီခိၣ်, ဒီးပဘၣ်အိၣ်စ့ၢ်ကီးဒီးတၢ်ပလီၢ်ပဒီသး, ပဘၣ်အိၣ်စ့ၢ်ကီးဒီးသးသဒ့ၣ်လၢအဂ့ၤလၢစိၤဆၢကတီၢ်ခဲအံၤအပူၤစ့ၢ်ကီးန့ၣ်လီၤ. ပမ့ၢ်ကွၢ် စီၤအၤဒၣ်နီၣ်အံၣ်အုတခီန့ၣ် လၢသ့ၣ်သၣ်ဖိလၢအထုးန့ၢ်အသး, ဒီးဂုၢ်အတၢ်ကတိၤလၢအထုးန့ၢ်အသးအံၤန့ၣ် လၢတဖျးမဲာ်အတီၢ်ပူၤန့ၣ် လီၤပှီၢ်ကွံာ်ဝဲဒၣ်. အဃိသတးန့ၣ်ဒီး ပဝဲသ့ၣ်တဖၣ်စ့ၢ်ကီးန့ၣ် စီၤပီလူးဟ့ၣ်ကူၣ်ပှၤ, စီၤပီလူးဟ့ၣ်ဂံၢ်ဟ့ၣ်ဘါပှၤ လၢပကအိၣ်ဒီးသးလၢအဆိးသီ, ဒီးပကအိၣ်စံာ်အိၣ်ကျၢၤလၢတၢ်နာ်အပူၤစ့ၢ်ကီးန့ၣ်လီၤ. အဃိသတးန့ၣ်ဒီး လၢတၢ် ဂ့ၢ်တၢ်ကျိၤလၢတအါတစှၤအပူၤ, ဒ်ပနီၢ်ခိကအိၣ်ဆူၣ်အိၣ်ချ့အဂီၢ် ပဘၣ်မၤသကိး လေ့ကျင့်ခန်း, လေ့ကျင့်ခန်း လၢအဟ့ၣ်က့ၤပှၤတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါလၢပကအိၣ်ဆူၣ်အိၣ်ချ့လၢနီၢ်ခိအသိးစ့ၢ်ကီးန့ၣ်, လၢနီၢ်သးစ့ၢ်ကီးန့ၣ် ဒ်သိးလၢပကအိၣ်ဆူၣ်အိၣ်ချ့အဂီၢ်န့ၣ် တၢ်လၢပဘၣ်လဲၤခီဖျိကွၢ်ဆၢၣ်မဲာ် တၢ်ကီတၢ်ခဲ တၢ်မၤကွၢ်အကလုာ်ကလုာ်မ့ၢ်အိၣ်ဘၣ်ဆၣ်သနာ်က့န့ၣ်ဒီး, မ်ပကအိၣ်စံာ်အိၣ်ကျၢၤလၢကစၢ်ယွၤအပူၤ လၢတၢ်နာ်, ဒီးမုၢ်တနံၤညါအံၤ ပတၢ်အိၣ်မူန့ၣ် ပကပာ်ပသးထဲတမံၤလၢပကအိၣ်ဒီးသးသဒံးလၢအဂ့ၤ, ဘၣ်မနုၤဃိလဲၣ်န့ၣ် တနံၤတနံၤန့ၣ် ပလဲၤခီဖျိတၢ်န့ၣ် တၢ်မၤကွၢ်ဟဲကိးနံၤလီၤ. တၢ်မၤကွၢ်ဒ်သိးလၢပကလီၤထွံအဂီၢ်, တၢ်မၤကွၢ်ဒ်သိးလၢပကလီၤလၢတၢ်မၤကွၢ်ဝဲန့ၣ်အပူၤအဂီၢ်န့ၣ် ဟဲကိးနံၤလီၤ. အဃိသတးန့ၣ် မ်ပကအိၣ်ဒီးသးသဒံးလၢအဂ့ၤလၢတၢ်ပလီၢ်ပသးလၢတနံၤအံၤ ပတၢ်လဲၤခီဖျိဒ်ခရံာ်ဖိတံၢ်နီၣ်တဂၤအသိးစ့ၢ်ကီးန့ၣ်တက့ၢ်. လၢပမ့ၢ်ကွၢ်လၢလံာ် 1 ပ့းတရူး အဆၢဒိၣ် 5 အဆၢဖိ 8 စံးဝဲဒၣ်, စီၤပ့းတရူးဒုးပလီၢ်ပှၤစ့ၢ်ကီး စံးဝဲဒၣ်လၢ အဂ့ၢ်ဒ်အံၤ, ဒ်ခ့ယုၢ်ကညီရူၤရူၤအသိးန့ၣ် သုဒုၣ်သုဒါမုၣ်ကီၤလံၢ်ဟးဝ့ၤဝီၤဃုပှၤလၢအကယူၢ်လီၤဝဲလီၤ. အဃိသတးန့ၣ်ဒီး ကျဲအဂ့ၤကတၢၢ်လၢပကထူၣ်ဖျဲးလၢတၢ်လ့ပစီအပူၤန့ၣ် မ့ၢ်ဒၣ်တၢ်ကွၢ်တၢ်ဆူကစၢ်ယွၤအအိၣ်, တၢ်ဃ့ၢ်ဆူကစၢ်ယွၤအအိၣ်, ဒီးတၢ်နာ်လၢအအိၣ်စံာ်အိၣ်ကျၢၤလၢကစၢ်ယွၤအပူၤစ့ၢ်ကီးန့ၣ်လီၤ. မ်ယွၤဆိၣ်ဂ့ၤက့ၤအကလုၢ်ကထါ ဒီးဆိၣ်ဂ့ၤဘၣ်ပှၤကိးဂၤဒဲးတက့ၢ်. တၢ်ဘျုး.